ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ် ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, နီၢ်ဂၤညါ ဟံးန့ၢ်လီၤစိၤ အဲၣ်က့ၤနပျဲ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါမ့ၤထီၣ် 14 သီ 2022 ဒီး ပကမၤလိသကိးလံာ်ရိမ့ၤ အဆၢဒိၣ် 14 အဆၢဖိ 1 ပၢၢ်လၢ 23 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နလုၢ်အီၣ်လုၢ်အီပှၤ လၢတၢ်ယီၤအကတီၢ်ဒီးလၢတၢ်ဂိၢ်အကတီၢ်ဒီးတၢ်ဘျုးလီၤ. အကတီၢ်ဒီးနၣ်ရံၣ်ဖိကတဲာ်ကတီၤပသး လၢပကဘူၣ်ထီၣ်ဘါထီၣ်နၤ, စံးထီၣ်ပတြၢၤမၤလၤမၤကပီၤနၤ, ဖးဒိကနၣ်နကလုၢ်နကထါ, မၤလိနကလုၢ်နကထါအဂီၢ်အဃိသတးဒီး ခွဲးသူၣ်ခွဲးပျီက့ၤပသး, မၤဘၣ်လိာ်က့ၤပသးဒီးနၤဒီး မၤကပီၤထီၣ်က့ၤပသး, ဒီးမၤကဆှီထီၣ်က့ၤပသး ဒ်သိးပကနၢ်ပၢၢ်နၢ်ဘှါ ဒီးန့ၢ်ဂံၢ်န့ၢ်ဘါ ဘၣ်တၢ်ဆိၣ်ဂ့ၤဆိၣ်ဝါလၢနကလုၢ်နကထါအပူၤ ပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိဒူၣ်ထၢ ဒူသဝီတၢ်အိၣ်ဖှိၣ်ဖိ ကစၢ်ကွၢ်လီၤပှၤ, ကစၢ်ဆိၣ်ဂ့ၤက့ၤပှၤ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ် အိၣ်ဆိးလီၢ်တပူၤလၢ်လၢ် ကစၢ်ကအိၣ်ဒီးပှၤဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ရိမ့ၤအဆၢဒိၣ် 14 အဆၢဖိ 1 ပတုၤလၢ 23 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်အီၣ်မုၢ်နံၤခဲလၢာ်ပူၤ ဘီမုၢ်တီဃူ သးစီ လူ အခီပညီန့ၣ်န့ၣ် တၢ်အီၣ်တၢ်အီမုၢ်နံၤမုၢ်သီ ဖဲအဆၢဒိၣ် 13 န့ၣ် အခီပညီန့ၣ်န့ၣ် တၢ်ပၢတၢ်ပြး ခဲလၢာ်ခဲဆ့အပူၤန့ၣ် အိၣ်ဒၣ်ကစၢ်ယွၤအတၢ်ပၢလီၤ. ဒီးခဲအံၤတၢ်အီၣ်တၢ်အီ ဒီးမုၢ်နံၤမုၢ်သီခဲလၢာ်အပူၤန့ၣ်န့ၣ် အခီပညီကစၢ်ယွၤအဘီမုၢ်န့ၣ်န့ၣ် ဒီးမ့ၢ်ဒၣ်တၢ်တီတၢ်လိၤတၢ်ဃူတၢ်ဖိး လၢသးစီဆှံလူလီၤအသးအပူၤအံၤန့ၣ်လီၤ. အဃိသတးန့ၣ်ဒီး တၢ်ခဲလၢာ်အပူၤန့ၣ်န့ၣ် သးစီဆှံကလူလီၤ တၢ်ဆိၣ်ဂ့ၤဆိၣ်ဝါလၢတၢ်အိၣ်ဒီးတၢ်တီတၢ်လိၤ တၢ်ဃူတၢ်ဖိးအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 17 လီၤ. အဆၢဖိ 17 န့ၣ်စံးဝဲဒၣ် အဂ့ၢ်ဒ်အံၤ, ယွၤအဘီမုၢ် တမ့ၢ်ဘၣ်တၢ်အီၣ်တၢ်အီဘၣ်, မ့ၢ်တၢ်တီတၢ်လိၤတၢ်ဃူတၢ်ဖိးဒီးတၢ်သးခု လၢသးစီဆှံအပူၤန့ၣ်လီၤ. အခီပညီန့ၣ်န့ၣ် အဆၢဒိၣ် 13 န့ၣ် ဟီၣ်ခိၣ်အဘီမုၢ်အတၢ်ပၢတၢ်ပြးတၢ်စိတၢ်ကမီၤန့ၣ်မ့ၢ်ဒၣ်ယွၤလီၤ. အခဲအံၤန့ၣ် တၢ်အီၣ်တၢ်အီမုၢ်နံၤမုၢ်သီခဲလၢာ်ခဲဆ့န့ၣ်န့ၣ် အဝဲယွၤအဘီမုၢ်ပူၤန့ၣ်မ့ၢ်ဒၣ် အခီပညီန့ၣ်န့ၣ် တၢ်သးခု တၢ်တီတၢ်လိၤ တၢ်စီတၢ်ဆှံ တၢ်ဃူတၢ်ဖိး လၢကစၢ်ယွၤအပူၤန့ၣ်လီၤ. 13 န့ၣ် ယွၤအဘီမုၢ်တမ့ၢ်ဝဲတၢ်ပၢတၢ်ပြး ပဒိၣ်ပပှၢ်စီၤလိၤစီၤပၤဘၣ်. မ့ၢ်ဒၣ်တၢ်လၢယွၤပာ်လီၤအီၤန့ၣ်လီၤ. အဆၢ 14 အံၤန့ၣ်န့ၣ် ယွၤအဘီမုၢ် တမ့ၢ်ဝဲတၢ်အီၣ်တၢ်အီမုၢ်နံၤမုၢ်သီ ဒီးတၢ်တိၢ်န့ၢ်တၢ်ဟးဆှဲးတၢ်ဘၣ်. မ့ၢ်ဝဲတၢ်တီတၢ်လိၤတၢ်ဃူတၢ်ဖိးတၢ်သးခု လၢသးစီဆှံအပူၤန့ၣ်လီၤ. အဝဲမ့ၢ်ဖဲအဆၢဖိ 17 လီၤ. တၢ်ကတိၤလၢညါန့ၣ်န့ၣ် တၢ်လၢအတဟဲဘၣ်လၢတၢ်နာ် မ့ၢ်တၢ်ဒဲးဘးလီၤ. အဝဲန့ၣ်န့ၣ် စီၤပီလူးကတိၤတၢ်တဘီအံၤန့ၣ် ဆူၣ်ဝဲဒိၣ်မးလီၤ. အဝဲပပာ်အီၤဒ်အမ့ၢ် တၢ်ကတိၤလၢညါလီၤ. တၢ်လၢအတဟဲဘၣ်လၢတၢ်နာ်န့ၣ် မ့ၢ်တၢ်ဒဲးဘးလီၤ. အဆၢဖိ 23 အကတၢၢ်ဖိန့ၣ် စံးဝဲဒၣ် အဂ့ၢ်ဒ်အံၤ, တဘၣ်ဃးဘၣ်ဒီးတၢ်နာ်, ဘၣ်ဆၣ်ဒီးပှၤလၢအသးဒ့ဒီ မ့ၢ်အီၣ်မ့ၢ်အီတၢ်ဒီး မ့ၢ်ဘၣ်တၢ်စံၣ်ညီၣ်ဃာ်လီၤ. အဂ့ၢ်ဒ်အံၤ, တဘၣ်ဃးဘၣ်ဒီးတၢ်နာ်ဘၣ်, ဒီးကယဲၢ်တၢ်လၢအတဘၣ်ဃးဘၣ်ဒီးတၢ်နာ်န့ၣ် မ့ၢ်တၢ်ဒဲးဘးအံၤန့ၣ်လီၤ. အဝဲန့ၣ်န့ၣ် တၢ်ကတိၤလၢညါလီၤ. အဃိသတးန့ၣ် ပတၢ်အိၣ်မူ ပတၢ်ဖံးတၢ်မၤ မုၢ်နံၤမုၢ်သီ တၢ်ဆၢကတီၢ် တၢ်ဂံၢ်တၢ်ဘါ ဒီးတၢ်ကွၢ်ဆၢၣ်မဲာ်ခဲလၢာ်ခဲဆ့အပူၤန့ၣ်န့ၣ် ပကဘၣ်အိၣ်ဒီးတၢ်နာ် ဒီးမ့ၢ်တဟဲလၢတၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံန့ၣ်န့ၣ် အဝဲအံၤန့ၣ် ကမ့ၢ်ဝဲဒၣ် တၢ်ဒဲးဘးအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် တၢ်အီၣ်နံၤသီတၢ်လီၤဆီ အခီပညီန့ၣ်န့ၣ် ပှၤတနီၤန့ၣ်န့ၣ်ဒီး ဟးဆှဲးတၢ်အီၣ် အဝဲအံၤ ဒီးပှၤတနီၤန့ၣ် အီၣ်လၢတၢ်ဒီးတၢ်လၢ် ဒီးပှၤတနီၤန့ၣ် အခီပညီန့ၣ် ဒုၣ်တၢ်ဒ်န့ၣ်စ့ၢ်န့ၣ်လီၤ. အဃိသတးန့ၣ် တၢ်အီၣ်နံၤသီ ပှၤတနီၤန့ၣ် မုၢ်နံၤအဝဲအံၤ မုၢ်နံၤအဝဲန့ၣ် မုၢ်နံၤအဝဲန့ၣ်ဂ့ၤန့ၣ် မုၢ်နံၤအဝဲန့ၣ် တၢ်လီၤဆီလိာ်သးလီၤ. ခရံာ်မူပပူၤ မ့ၢ်တၢ်တီ, တၢ်မ့ၢ်တၢ်တီန့ၣ် အဝဲကစၢ်ယ့ၣ်ၡူးခရံာ်မံမူလၢပပူၤန့ၣ်န့ၣ် အဝဲန့ၣ်မ့ၢ်ပမူလၢတၢ်မ့ၢ်တၢ်တီအပူၤ, ဒီးပတမူလၢတၢ်အီၣ်တၢ်အီ တၢ်သိၣ်တၢ်သီ ဒီးအခီပညီန့ၣ် မုၢ်နံၤမုၢ်သီအပူၤဘၣ်အံၤန့ၣ်လီၤ. တၢ်မၤလိတၢလီၤ. တၢ်အီၣ်အဃိ စံၣ်ညီၣ်လိာ်သုသးတဂ့ၤ, တၢ်အီၣ်အဃိ ဒုၣ်တၢ်အဃိ, တၢ်ဒီးတၢ်လၢ်အဃိ, တၢ်ညၣ်အဃိ, အဃိသတးန့ၣ်ဒီး တဘၣ်စံၣ်ညီၣ်လိာ်သုသးတဂ့ၤ, မုၢ်နံၤမုၢ်သီအဃိ, မုၢ်နံၤဝဲဂ့ၤ မုၢ်နံၤတဂ့ၤ စံၣ်ညီၣ်လိာ်သုသးတဂ့ၤန့ၣ်လီၤ. အဆၢဖိ 1, အဆၢ 14 အဆၢဖိ 1 ပတုၤလၢ 9 န့ၣ်လီၤ. အဆၢဒိၣ် 14 အဆၢဖိ 1 ပတုၤလၢ 9 န့ၣ်စံးဝဲဒၣ်, ဒီးပှၤဂံၢ်စၢ်ဘါစၢ်လၢတၢ်နာ်န့ၣ် တူၢ်လိာ်အီၤဘၣ်ဆၣ်ဒီး, ပှၤတနီၤန့ၣ် ဂံၢ်စၢ်ဘါစၢ်လၢတၢ်စူၢ်တၢ်နာ်အပူၤ, ဘၣ်ဆၣ်ဒီးလၢတၢ်တဲလိာ်ဃိလိာ်ဘၣ်ဃးဒီးတၢ်ဆိကမိၣ်န့ၣ် တမ့ၢ်ဘၣ်. တၢ်တဲလိာ်ဃိလိာ်စ့ၢ်န့ၣ်န့ၣ် disputes အခီပညီန့ၣ်န့ၣ် ပဂ့ၢ်လိာ်ဘှီလိာ်ပသး, တမ့ၢ်လၢတၢ်ဆိကမိၣ်အဃိဘၣ်. ပှၤတနီၤနာ်ဝဲလၢအဂ့ၤအီၣ်တၢ်ခဲလၢာ်, မ့မ့ၢ်ပှၤလၢအဂံၢ်စၢ်ဘါစၢ်န့ၣ် အီၣ်တၢ်ဒီးတၢ်လၢ်လီၤ. ပှၤလၢအအီၣ်တၢ်န့ၣ် မ်အသုတမၤတရီတပါပှၤလၢအတအီၣ်တၢ်, အတအီၣ်ဘၣ်န့ၣ်, ဘၣ်တၢ်န့ၣ်တဂ့ၤ. ပှၤလၢအတအီၣ်ဘၣ်တၢ်န့ၣ် မ်အသုတစံၣ်ညီၣ်ပှၤလၢအအီၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤတူၢ်လိာ်အီၤလံ. ပှၤလၢအစံၣ်ညီၣ်ပှၤဂၤ အခ့အပှၤနဲဒၣ်အံၤ မနုၤမ့ၢ်မတၤတဂၤလဲၣ်. အဝဲဒၣ်န့ၣ် ဆၢထၢၣ်မ့ၢ်ဂ့ၤ, လီၤဃံၤမ့ၢ်ဂ့ၤ, မ့ၢ်လၢအကစၢ်ဒၣ်ဝဲအမဲာ်ညါလီၤ. ဒီးကဆၢထၢၣ်က့ၤဝဲလီၤ. အဂ့ၢ်ဒ်အံၤ, ကစၢ်ဒုးဂဲၤဆၢထၢၣ်က့ၤအီၤသ့လီၤ. အဃိသတး နလဲၤစံၣ်ညီၣ်အီၤတသ့ဧၢ. ဘၣ်မနုၤအဃိသတး ပှၤတဂၤန့ၣ် လီၤဃံၤမ့ၢ် ဆၢထၢၣ်မ့ၢ်ဂ့ၤန့ၣ်န့ၣ် အဝဲအံၤမ့ၢ်ဒၣ်ကစၢ်ယွၤကမၤဒီးကစၢ်ယွၤကဒုးဆၢထၢၣ်က့ၤအီၤလီၤ. အဆၢဖိ 5 န့ၣ် ပှၤတဂၤစံၣ်ညီၣ်ဝဲလၢမုၢ်တနံၤန့ၣ် ဂ့ၤန့ၢ်မုၢ်နံၤအဂၤတဖၣ်တက့ၢ်လီၤ. ပှၤတဂၤစံၣ်ညီၣ်ဝဲလၢကိးမုၢ်နံၤဂ့ၤဒ်သိးသိးလီၤ. မ်ပှၤနာ်ဝဲလၢလၢပှဲၤပှဲၤလၢအသးဒၣ်ဝဲကိးဂၤဒဲးတက့ၢ်. အဃိသတးန့ၣ်န့ၣ်ဒီး နတၢ်အိၣ်မူန့ၣ် ကဘၣ်အိၣ်ဒီးတၢ်နာ်ကစၢ်ယွၤလၢလၢပှဲၤပှဲၤလီၤ. ပှၤလၢအတိၢ်န့ၢ်မုၢ်တနံၤန့ၣ် တိၢ်န့ၢ်ဝဲလၢယွၤအဃိ, ဒီးပှၤလၢအတတိၢ်ဘၣ်မုၢ်တနံၤန့ၣ် တတိၢ်ဘၣ်ဝဲမ့ၢ်လၢယွၤအဃိလီၤ. ပဆၢထၢၣ်မ့ၢ်ဂ့ၤ ပလီၤဃံၤမ့ၢ်ဂ့ၤန့ၣ် အဝဲကစၢ်ယွၤကမၤစၢၤပှၤ ပတိၢ်န့ၢ်မုၢ်နံၤဝဲမ့ၢ်ဂ့ၤ, ပတတိၢ်န့ၢ်ဝဲမ့ၢ်ဂ့ၤ, ပတိၢ်ပစံးလၢမုၢ်နံၤခဲလၢာ်ဂ့ၤမ့ၢ်ဂ့ၤန့ၣ် အဝဲန့ၣ်န့ၣ် မ့ၢ်ဒၣ်လၢကစၢ်ယွၤအဃိလီၤ. ဒီးပှၤလၢအအီၣ်တၢ်န့ၣ် အီၣ်တၢ်လၢယွၤအဃိလီၤ. အဂ့ၢ်ဒ်အံၤ, မ့ၢ်အစံးထီၣ်ပတြၢၤယွၤအဘျုးအဖှိၣ်လီၤ. ဒီးပှၤလၢအတအီၣ်ဘၣ်တၢ်န့ၣ် တအီၣ်ဘၣ်ဝဲမ့ၢ်လၢယွၤအဃိ, ဒီးစံးထီၣ်ပတြၢၤယွၤအဘျုးအဖှိၣ်လီၤ. ပအီၣ်တၢ်မ့ၢ်ဂ့ၤ ပတအီၣ်တၢ်မ့ၢ်ဂ့ၤန့ၣ် ပစံးဘျုးကစၢ်ယွၤ, ဒီးပအီၣ်တၢ် ဒီးပစံးဘျုးကစၢ်ယွၤ ဒီးပတအီၣ်တၢ်အံၤန့ၣ်လီၤ. အဂ့ၢ်ဒ်အံၤ, ပတမူဘၣ်လၢပဂီၢ်ဒၣ်ပဝဲဘၣ်, ဒီးပတသံဘၣ်လၢပဂီၢ်ဒၣ်ပဝဲဘၣ်. အဂ့ၢ်ဒ်အံၤ, ပမ့ၢ်မူဒီးပမူလၢကစၢ်အဂီၢ်, ဒီးပမ့ၢ်သံဒီးပသံလၢကစၢ်အဂီၢ်လီၤ. မၤသးဒ်န့ၣ်ဒီး ပမူမ့ၢ်ဂ့ၤ ပသံမ့ၢ်ဂ့ၤ ပမ့ၢ်ကစၢ်အတၢ်လီၤ. အဂ့ၢ်ဒ်အံၤ, ဒ်သိးအကကဲထီၣ်ပှၤသံဒီးပှၤမူတဖၣ်အကစၢ်, ဒီးခရံာ်သံဝဲဒီးမူထီၣ်က့ၤဝဲလီၤ. အဃိသတးန့ၣ်ဒီး ပတမူလၢပဂီၢ်, ပတမူစ့ၢ်ကီးလၢမုၢ်နံၤမုၢ်သီအဂီၢ်, ပတမူစ့ၢ်ကီးလၢတၢ်အီၣ်အဂီၢ်, ပတမူစ့ၢ်ကီးလၢပကစံၣ်ညီၣ်လိာ်သကိးပသး, ပမူဒၣ်လၢကစၢ်သးဘိယ့ၣ်ၡူးခရံာ်အဂီၢ်လီၤ. ပမူမ့ၢ်ဂ့ၤ ပသံမ့ၢ်ဂ့ၤ ပမ့ၢ်ခရံာ်အတၢ်လီၤ. ခရံာ်မူဒီးခရံာ်သံဝဲလၢပဂီၢ်အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်ကဘၣ်အိၣ်ထီၣ်ထီ လၢတၢ်ခဲလၢာ် မုၢ်နံၤမုၢ်သီ တၢ်အီၣ်တၢ်အီ တၢ်ဆၢကတီၢ်, ဒီးတၢ်ဒုၣ်တၢ်မ့ၢ်ဂ့ၤ တဒုၣ်တၢ်မ့ၢ်ဂ့ၤ ခဲလၢာ်ခဲဆ့န့ၣ်န့ၣ် ကဘၣ်မ့ၢ်ဒၣ်လၢခရံာ်အပူၤ, ဒီးခရံာ်န့ၣ်မူဝဲဒၣ်လၢပပူၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် စံၣ်ညီၣ်ဘၣ်တိၢ်တကဆှီ ဘီမုၢ်တီဃူ ခုသးစီ, အခီပညီန့ၣ်န့ၣ် ပအိၣ်ဒီးတၢ်စံၣ်ညီၣ်အလီၢ်, တ တၢ်ဘၣ်တူၢ်အလီၢ်, တၢ်တကဆှီအလီၢ်, အခီပညီ တၢ်ဝဲအံၤတၢ်ဝဲအံၤန့ၣ်အဃိသတး ပစံၣ်ညီၣ်လိာ်သကိးပသး တခါဒီးတခါအဃိသတး တၢ်ဘၣ်တူၢ်အလီၢ်အိၣ်ဝဲဒၣ်, ပှၤတဲဒ်အံၤ ပှၤတဲဒ်န့ၣ်အဃိသတးန့ၣ် အခီပညီန့ၣ် တၢ်ဘၣ်တူၢ်အလီၢ်အိၣ်ဝဲဒၣ်, ဒီးတၢ်လၢအကဆှီ တၢ်လၢအတကဆှီအိၣ်ဝဲလီၤ. ဘၣ်ဆၣ်က့ ကစၢ်ယွၤအဘီအမုၢ်န့ၣ် မ့ၢ်ဒၣ်တၢ်တီတၢ်လိၤ တၢ်ဃူတၢ်ဖိး တၢ်သူၣ်ခုသးခုလၢ သးစီဆှံအပူၤအံၤန့ၣ်လီၤ. အဃိသတးန့ၣ်န့ၣ် တၢ်ခဲလၢာ်န့ၣ် တလၢထီၣ်ပှဲၤထီၣ်လၢ တၢ်ဘၣ်တူၢ်အဃိမ့ၢ်ဂ့ၤ မနုၤအဃိမ့ၢ် တၢ်စံၣ်ညီၣ်တၢ်တကဆှီအဃိန့ၣ် တၢ်ဝဲအံၤခဲလၢာ်တမ့ၢ်တၢ်နီၤ, တၢ်မ့ၢ်တၢ်န့ၣ်မ့ၢ်ဒၣ် ယွၤအဘီအမုၢ်န့ၣ်မ့ၢ်ဒၣ် တၢ်သူၣ်ခုသးခု တၢ်တီတၢ်လိၤ တၢ်ဃူတၢ်ဖိး တၢ်စီတၢ်ဆှံ လၢကစၢ်ယွၤအပူၤန့ၣ်လီၤ. တဘၣ်စံၣ်ညီၣ်လိာ်သးတဂ့ၤ, တဘၣ်ပာ်တၢ်ဘၣ်တူၢ်အလီၢ်တဂ့ၤ, ခရံာ်အပူၤန့ၣ် တၢ်တကဆှီတအိၣ်ဘၣ်. ယွၤအဘီအမုၢ်ပူၤ လၢပကစၢ်သးဘိယ့ၣ်ၡူးခရံာ်အပူၤန့ၣ် ပတၢ်အိၣ်မူန့ၣ်မ့ၢ်ဝဲဒၣ် တၢ်တီတၢ်လိၤ တၢ်ဃူတၢ်ဖိး တၢ်သူၣ်ခုသးခု ဒီးတၢ်စီတၢ်ဆှံ လၢသးစီဆှံအပူၤန့ၣ်လီၤ. အဝဲမ့ၢ်ဖဲအဆၢဖိ 10 ပၢၢ်လၢ 18 လီၤ. အဆၢဖိ 10 ပၢၢ်လၢ 18 န့ၣ်စံးဝဲဒၣ်, ဒီးနဲဒၣ်အံၤ နစံၣ်ညီၣ်နဒီပုၢ်ဝဲၢ်ဘၣ်မနုၤလဲၣ်. အဃိသတးန့ၣ် ပတဘၣ်စံၣ်ညီၣ်, ဒီးနမၤတရီတပါနဒီပုၢ်ဝဲၢ်လၢမနုၤလဲၣ်. အဂ့ၢ်ဒ်အံၤ, ပဘၣ်ဆၢထၢၣ်လၢခရံာ် စံၣ်ညီၣ်တၢ်အလီၢ်ပစိာ်အမဲာ်ညါခဲလၢာ်လီၤ. အဂ့ၢ်ဒ်အံၤ, တၢ်ကွဲးအသး ကစၢ်စံးဝဲဒၣ်, ယမူယဲ, ဒီးကယဲၢ်ပှၤကချံးလီၤအခီၣ်လ့ၢ်ခိၣ်လၢယွၤအမဲာ်ညါ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤ ယွၤကိးဂၤဒဲးလီၤ. ဒီးအဃိသတးန့ၣ် တလိၣ်ပစံၣ်ညီၣ် ခဲလၢာ်ခဲဆ့န့ၣ် အိၣ်ဒၣ်ပကဘၣ်အိၣ်ဒၣ်လၢဒၣ် အခီပညီ ပဘၣ်အခီတီလီၤဒၣ်လၢကစၢ်ယွၤအမဲာ်ညါခဲလၢာ်ခဲဆ့. မၤသးဒ်န့ၣ်ဒီး ပဘၣ်ဟ့ၣ်တၢ်စံးဆၢလၢယွၤလၢပကစၢ်ဒၣ်ဝဲကိးဂၤဒဲးန့ၣ်လီၤ. မၤသးဒ်န့ၣ်ဒီး ပသုတစံၣ်ညီၣ်လိာ်ပသး သကိးသကိးတဂ့ၤ. မ့မ့ၢ်မ်ပစံၣ်ညီၣ်တၢ်အံၤတမံၤတက့ၢ်. လၢပှၤသုတပာ်တၢ်ဘၣ်တူၢ်အလီၢ်မ့ၢ်ဂ့ၤ, အခီပညီတၢ်လီၤဃံၤ တၢ်ဘၣ်တူၢ်အလီၢ်, စံၣ်ညီၣ်လိာ်သးတဂ့ၤ, ပာ်တၢ်ဘၣ်တူၢ်အလီၢ်တဂ့ၤ. အခီပညီဟးတဲ မုၢ်နံၤဝဲဂ့ၤ မုၢ်နံၤဝဲတဂ့ၤ, တၢ်လီၤဃံၤအလီၢ်မ့ၢ်ဂ့ၤ လၢဒီပုၢ်ဝဲၢ်အကျဲတဂ့ၤ. ယသ့ၣ်ညါဒီးတၢ်ဒုးနၣ်ယၤသပှၢ်တၢၢ်လၢကစၢ်ယ့ၣ်ၡူးခရံာ်အပူၤ လၢတၢ်တကဆှီဒၣ်တၢ်တအိၣ်ဘၣ်နီတမံၤဘၣ်. ဘၣ်ဆၣ်ဒီးပှၤလၢအဆိကမိၣ်လၢတၢ်တမံၤမံၤ မ့ၢ်တၢ်တကဆှီဘၣ်ဒီး တၢ်န့ၣ်မ့ၢ်တၢ်တကဆှီဘၣ်လၢအဂီၢ်လီၤ. ဒီးနဒီပုၢ်ဝဲၢ်အသးမ့ၢ်ဆါနၤ အသးမ့ၢ်ဆါလၢနတၢ်အီၣ်အဃိဒီး နတလဲၤလၢၤဘၣ် လၢတၢ်အဲၣ်တၢ်ကွံအပူၤအသိးဘၣ်. အခီပညီ နဒီပုၢ်ဝဲၢ်စ့ၢ်ကီး နတဘၣ်စံၣ်ညီၣ်, နဒီပုၢ်ဝဲၢ်စ့ၢ်ကီးတဘၣ်သးဆါလၢနဃိစ့ၢ်ကီးဘၣ်န့ၣ်လီၤ. ပှၤလၢခရံာ်ဒိၣ်သံအသးလၢအဂီၢ်န့ၣ် နသုတမၤဟးဂီၤအီၤလၢနတၢ်အီၣ်န့ၣ်တဂ့ၤ. မၤသးဒ်န့ၣ်ဒီး အဃိသတးစီၤပီလူးတဲဒၣ် တၢ်အီၣ်တမီလၢအကဒုးလီၤဃံၤယဒီပုၢ်ဝဲၢ်န့ၣ် ယတအီၣ်ဘၣ်လ့ၤတက့ၤဘၣ်န့ၣ်လီၤ. မၤသးဒ်န့ၣ်ဒီး သုတၢ်ဂ့ၤန့ၣ် မ်အသုတဘၣ်တၢ်ဒုၣ်ဒွဲၣ်အီၤတဂ့ၤ. အဂ့ၢ်ဒ်အံၤ, ယွၤအဘီအမုၢ်တမ့ၢ်ဘၣ်တၢ်အီၣ်တၢ်အီဘၣ်, မ့ၢ်တၢ်တီတၢ်လိၤ, ဒီးတၢ်ဃူတၢ်ဖိး ဒီးတၢ်သးခုလၢသးစီဆှံအပူၤလီၤ. အဃိသတးန့ၣ်န့ၣ်ဒီး အဝဲဆၢန့ၣ်န့ၣ် မ့ၢ်တၢ်သးခုလၢသးစီဆှံ. အဂ့ၢ်ဒ်အံၤ, ပှၤလၢအမၤခရံာ်အတၢ်လၢတၢ်န့ၣ်တဖၣ်အပူၤန့ၣ် မ့ၢ်တၢ်ဘၣ်ယွၤအသး ဒီးတၢ်ဂ့ၤလၢပှၤကညီအမဲာ်ညါလီၤ. အဃိသတး နတၢ်အိၣ်မူန့ၣ် ကဘၣ်မ့ၢ်တၢ်လၢအဘၣ်ကစၢ်ယွၤအသး, ဒီးမ့ၢ်တၢ်ဂ့ၤစ့ၢ်ကီးလၢ အခီပညီန့ၣ် ပှၤကညီအမဲာ်ညါအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် စံးဝဲဒၣ် ဃူဖိးမၤထီၣ်ထီလိာ်သး တၢ်နာ်တအိၣ်တၢ်ဒဲးဘးအံၤန့ၣ်လီၤ. အခီပညီ ပှၤအိၣ်မူလၢတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်စီတၢ်ဆှံ တၢ်တီတၢ်လိၤ သူၣ်တဖျၢၣ်ဃီသးတဖျၢၣ်ဃီ, ဒီးပကဘၣ်မၤထီၣ်ထီလိာ်ပသးလီၤ. ပမ့ၢ်တအိၣ်လၢသူၣ်တဖျၢၣ်ဃီသးတဖျၢၣ်ဃီဒီး ပမၤထီၣ်မၤထီလိာ်သကိးပသးတသ့ဘၣ်. အဃိသတးန့ၣ်န့ၣ်ဒီး ဃူဖိးမၤထီၣ်ထီလိာ်သး တၢ်နာ်တအိၣ်တၢ်ဒဲးဘးအံၤန့ၣ်လီၤ. တၢ်ကတိၤလၢညါန့ၣ် ပတဲဝံၤလံ တၢ်လၢအတဘၣ်ဃးဘၣ်ဒီးတၢ်နာ်န့ၣ် အဝဲမ့ၢ်တၢ်ဒဲးဘးအံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်တဲလၢအခီပညီန့ၣ် တၢ်ဒဲးဘးပၢတၢ်န့ၣ် ပှၤတသ့ဘၣ်သူၣ်ဘၣ်သးအီၤ, ပှၤကျဲးစၢးဒၣ်တၢ်အဂ့ၤကတၢၢ်လီၤ, ပှၤမၤဒၣ်တၢ်အဂ့ၤကတၢၢ်လီၤ. မ့ၢ်တဘၣ်ဃးဒီးတၢ်သ့ၣ်ညါထူသ့ၣ်ညါယွၤ မ့ၢ်တၢ်ဒဲးဘးလီၤ. မ့တမ့ၢ်ဘၣ်ဃးတၢ်လၢအဟဲလၢကစၢ်ယွၤ, တၢ်တသ့ၣ်ညါထူသ့ၣ်ညါယွၤ, တၢ်မၤအၢမၤသီ, တၢ်ဒဲး, တၢ်မၤတရီတပါ, တၢ်မၤသံမၤဂီၤဆၢန့ၣ်န့ၣ် အဝဲဆၢန့ၣ် လၢတၢမိၤၡ့အညါပူၤန့ၣ် တဲဒၣ်တၢ်ဒဲးဘးကိးလီၤနၤ, အဝဲန့ၣ်မၤသံအပုၢ်, ဒီးအဝဲန့ၣ်န့ၣ် တၢ်ဒဲးဘးန့ၣ်ကိးလီၤ, တၢ်ဒဲးဘးန့ၣ် တၢ်မၤသံမၤဝီ တၢ်ဂာ်သူၣ်ဂာ်စီၤယဲန့ၣ်န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 19 ပလၢ 23 လီၤ. ဃူဖိးမၤထီၣ်ထီလိာ်သး, တၢ်နာ်တအိၣ်တၢ်ဒဲးဘး, တိၢ်မၤစၢ်ဂီၤသုတမ့ၢ်, အခီပညီတၢ်ခီၣ်ဘၣ်တိၢ်အဂီၢ်, ကမၣ်အဂီၢ်, ဂံၢ်စၢ်ဘါစၢ်အဂီၢ်, အဃိသတးပမၤလၢထါဒီး တိၢ်မၤစၢ်ဂီၤသုတမ့ၢ်, ယွၤမဲာ်ညါ မ်နအိၣ်စ့ၢ်, အခီပညီန့ၣ် သုတပာ်လီၤ တၢ်ဘၣ်တိၢ်အလီၢ်ဒီးတၢ်ကမၣ်, ဒီးတၢ်ဂံၢ်စၢ်ဘါစၢ်လၢနဒီပုၢ်ဝဲၢ်အလီၢ်အဂီၢ်တဂ့ၤ. မ်နကအိၣ်လၢယွၤအမဲာ်ညါ, ဒီးကဲထီၣ်တၢ်မၤထီၣ်မၤထီနဒီပုၢ်ဒီဝဲၢ်သ့ၣ်တဖၣ်အံၤန့ၣ်တက့ၢ်. ဆၢဖိ 19 ပလၢ 23 လီၤ. မၤသးဒ်န့ၣ်ဒီး မ်ပလုၢ်တၢ်ဘၣ်ဃးဒီးတၢ်ဃူတၢ်ဖိး, ဒီးဒုးထီၣ်ထီလိာ်သးသကိးသကိးတက့ၢ်. မၤစၢၤလိာ်သကိးသး, ဆီၣ်ထီၣ်လိာ်သကိးသး, ယဲထီၣ် BG အခါန့ၣ်န့ၣ် စံးန့ၢ်ဒၣ်ဖုသၣ်ဖၠူၣ်အတၢ်မၤစၢၤလီၤ. အဃိသတး ယတဲလၢယမ့ၢ်ဖုသၣ်ဖၠူၣ်, ဒီးဒိးဘျၢထံစကဲ 25 နံၣ်အတၢ်သူတၢ်သၣ်, ဒီးပဝဲတနီၤနီၤန့ၣ် ပတ့ၢ်နီၣ်တၢ်မၤဘူၣ်လီၤ. မိၢ်ပၢ်ဖံဖုလၢညါခီဆၢန့ၣ်နီၤ, အဃိသတး ယစံးဘျုးစံးဖှိၣ်, သုမၤစၢၤယၤသုတသ့ၣ်ညါ, ဘၣ်ဆၣ်က့န့ၣ် သုမၤထီၣ်မၤထီယၤ, အဃိသတး ယစံးဘျုးသုလီၤ. မၤသးဒ်န့ၣ် ပလုၢ်တၢ်ဘၣ်ဃးဒီးတၢ်ဃူတၢ်ဖိး, ဒီးတၢ်ဒုးထီၣ်ဒုးထီလိာ်သးသကိးသကိးတက့ၢ်. သုတမၤဟးဂီၤယွၤတၢ်မၤလၢတၢ်အီၣ်အဃိတဂ့ၤ, တၢ်ခဲလၢာ်မ့ၢ်အကဆှီလီၤ. ဘၣ်ဆၣ်ဒီးပှၤလၢအီၣ်တၢ်တုၤအကဲထီၣ်တၢ်ဘၣ်တိၢ်အလီၢ်န့ၣ် မ့ၢ်တၢ်အၢလၢအဂီၢ်လီၤ. အီၣ်တၢ်ညၣ်မ့ၢ်ဂ့ၤ, အီစပံးထံမ့ၢ်ဂ့ၤ, မၤတၢ်အဂုၤအဂၤ လၢအကမၤနဒီပုၢ်ဝဲၢ်ဘၣ်တိၢ်မ့ၢ်ဂ့ၤ, ဘၣ်တၢ်လီၤကမၣ်မ့ၢ်ဂ့ၤ, ဘၣ်တၢ်မၤစၢ်လီၤအဂံၢ်ဘါမ့ၢ်ဂ့ၤ, ဂ့ၤဟးဆှဲး, ဂ့ၤဟးဆှဲးပှၤလီၤ. နတၢ်နာ်အိၣ်ဧါ. မ်အအိၣ်ဒီးနကစၢ်ဒၣ်နဲလၢယွၤအမဲာ်ညါတက့ၢ်. ပှၤလၢအစံၣ်ညီၣ်ဃာ်လီၤအသး လၢအတၢ်မၤဒၣ်ဝဲအဃိန့ၣ် ဘၣ်ဆိၣ်ဂ့ၤလီၤ. ဘၣ်ဆၣ်ဒီးပှၤလၢအသးဒ့ဒီ မ့ၢ်အီၣ်မ့ၢ်အီတၢ်ဒီး မ့ၢ်အဘၣ်တၢ်စံၣ်ညီၣ်ဃာ်လီၤ. အဂ့ၢ်ဒ်အံၤ, တဘၣ်ဃးဘၣ်ဒီးတၢ်နာ်ဘၣ်, ဒီးကယဲၢ်တၢ်လၢအတဘၣ်ဃးဘၣ်ဒီးတၢ်နာ်န့ၣ် မ့ၢ်တၢ်ဒဲးဘးအံၤန့ၣ်လီၤ. အဃိသတးန့ၣ်ဒီး ပကအိၣ်မူလၢတၢ်နာ်အလၢအပှဲၤ လၢတၢ်လၢပမၤအီၤပဖံးအီၤခဲလၢာ်ခဲဆ့န့ၣ် မ့ၢ်ဒၣ်တၢ်လၢကစၢ်ယွၤ ဘၣ်သူၣ်ဘၣ်သး ကကဲထီၣ်တၢ်လၤတၢ်ကပီၤ သုတကဲထီၣ်တၢ်ဘၣ်တိၢ်အလီၢ် လၢပဒီပုၢ်ဝဲၢ်အဂီၢ်တဂ့ၤန့ၣ်န့ၣ် မ့ၢ်လံာ်စီဆှံတတီၤအံၤ အတၢ်သိၣ်လိပှၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပဒိၣ်ပပှၢ်တၢ်ပၢတၢ်ပြး အဝဲတမ့ၢ်တၢ်ဘၣ်, တၢ်နီၢ်နီၢ်န့ၣ်မ့ၢ်ဒၣ်တၢ်လၢကစၢ်ယွၤပာ်လီၤလီၤ. တၢ်အီၣ်တၢ်အီမုၢ်နံၤမုၢ်သီန့ၣ် တမ့ၢ်တၢ်ဘၣ်, မ့မ့ၢ်တခီန့ၣ် ယွၤအဘီအမုၢ်န့ၣ်မ့ၢ်တၢ်အဲၣ်တၢ်ကွံတၢ်ဃူတၢ်ဖိး တၢ်စူၢ်တၢ်နာ်တၢ်သးခု လၢသးစီဆှံအပူၤလီၤ. လၢတၢ်န့ၣ်အဃိ ပတၢ်အိၣ်မူတနံၤဘၣ်တနံၤ ပကအိၣ်မူလၢတၢ်နာ်လၢပှဲၤ လၢပဖံးတၢ်မၤတၢ်အဃိ မ့ၢ်ပလဲၤတၢ်က့ၤတၢ် ပအီၣ်တၢ်အီတၢ်အိၣ်ဆိး စံးတၢ်ကတိၤတၢ်ခဲလၢာ်ခဲဆ့န့ၣ် မ်ပကမၤအီၤလၢတၢ်နာ်အပူၤဒီး သုတမ့ၢ်လၢတၢ်သးဒ့ဒီတဂ့ၤ, တၢ်သးဒ့ဒီန့ၣ် တဘၣ်ဃးဒီးတၢ်နာ်ဘၣ်, ဒီးမ့ၢ်ဝဲဒၣ်တၢ်ဒဲးဘးလီၤ. လၢတၢ်ကစၢ်ဧၢ, ဆိၣ်ဂ့ၤက့ၤပတၢ်အိၣ်မူ, ဆိၣ်ဂ့ၤက့ၤပဒီပုၢ်ဒီဝဲၢ် ဟံၣ်ဖိဃီဖိ ဒူၣ်ထၢဒူသဝီဖိ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမံၤတၢ် တၢ်အၢတၢ်သီ ဒီးကစၢ်ကအိၣ်ဒီးအဝဲသ့ၣ် ကစၢ်ကလဲၤဃုာ်တၢ် ကစၢ်ကစိာ်ဖျိကွံာ်အဝဲဒၣ်သ့ၣ်တဖၣ်လၢ တၢ်ကီတၢ်ခဲ တၢ်အၢတၢ်သီ တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ် အက့ၢ်အဂီၤသ့ၣ်တဖၣ်ဒီး ကစၢ်ကဒုးသးခုအီၤ, ကထံၣ်န့ၢ်တၢ်တီတၢ်လိၤတၢ်ဃူတၢ်ဖိးလၢယွၤအဘီအမုၢ်ပူၤဒီး ကသးခုဘၣ်လၢသးစီဆှံအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယသးယသူ